ဒီး ပဝဲဒၣ်ဒီပုၢ်ဒီဝဲၢ်တနီၤအဂီၢ်တၢ်အိၣ်တၢ်ဆိး လီၢ်ကဝီၤအတၢ်အိၣ်သး ဒ်မုၢ်ထီၣ်မုၢ်နုာ် စးစီမ့ၢ်လကၤဝဲစ့ၢ်ကီးအသိးန့ၣ်န့ၣ် ကမ့ၢ်စ့ၢ်ကီးဝဲဒၣ် ဟါလၢအဂ့ၤဒီးနၤလၢအဂ့ၤစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢပကစၢ်ယ့ၣ်ၡူးခရံာ်အမံၤန့ၣ်လီၤ. မုၢ်တဂီၤညါအံၤ ယစံးဘျုးယွၤလၢဟ့ၣ်ယၤ တၢ်မူအသါ သးသမူ လုၢ်ဒိၣ်ပှ့ၤဒိၣ်အဃိန့ၣ်လီၤ. ဒ်န့ၣ်အသိးစ့ၢ်ကီး ဒ်သရၣ်မုၣ်လၢပလီၢ်ဆ့ၣ်နီၤ ပာ်ဖျါဒီးစံးကတိၤ ဒ်န့ၣ်အသိး လၢတၢ်ထုကဖၣ်အပူၤစ့ၢ်ကီး မ့ၢ်ပတၢ်ဒုးသ့ၣ်နီၣ်ထီၣ်က့ၤလိာ်သကိးယသးဆိ ဒီးပဝဲဒၣ်ကစၢ်ယွၤအဖိမုၣ်ဖိခွါ ယွၤအပှၤဂီၢ်မုၢ်အပှၤစီဆှံ လၢပဘၣ်တၢ်ပှ့ၤက့ၤပှၤလၢပကစၢ်ယ့ၣ်ၡူးခရံာ်အသွံၣ် စီဆှံတဖၣ်အဂီၢ်န့ၣ်လီၤ. ဒီးသးသမူလုၢ်ဒိၣ်ပှ့ၤဒိၣ်ကိးဖျၢၣ်ဒဲး လၢကစၢ်ယွၤအတၢ်အဲၣ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ဟ့ၣ်လီၤဝဲဖိခွါကစၢ်ယ့ၣ်ၡူးခရံာ်, ဒီးပှၤလၢအစူၢ်က့ၤနာ်က့ၤ ဖိခွါယ့ၣ်ၡူးခရံာ်တဂၤန့ၣ် တတုၤဘၣ်ဆူတၢ်ဟးဂူာ်ဟးဂီၤတၢ်သံလီၤထူလီၤယိာ်အပူၤဘၣ်. အခိၣ်သလုးကဒိးန့ၢ်ဘၣ်စ့ၢ်ကီး တၢ်မူထူယိာ်စ့ၢ်ကီးသ့ၣ်တဖၣ်ခဲလၢာ်အဂီၢ် မ့ၢ်ပတၢ်မၤလိဒုးသ့ၣ်နီၣ်ထီၣ်က့ၤလိာ်သကိးပသး ဒ်သရၣ်မုၣ်လၢအမ့ၢ်ပှၤပလီၢ်ဆ့ၣ်နီၤ ဖးထီၣ်လံာ်စီဆှံ တဆၢခံဆၢ ဒ်န့ၣ်အသိး တဆၢဒိၣ်ဃီအပူၤ ဖဲတၢစီၤပၤအဆၢဖးဒိၣ် 18 အဃိန့ၣ်လီၤ. တနံၤညါအံၤ ယနီၢ်ကစၢ်ဒၣ်ယဲစ့ၢ်ကီး ယဒိးန့ၢ်ဘၣ်တၢ်ခွဲးတၢ်ယာ် လၢဝဲပၢၢ်ဝဲဒီး တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ် လၢကစၢ်ယွၤမၤတၢ်အၢၣ်လီၤအီလီၤစ့ၢ်ကီးဒီးပှၤစ့ၢ်ကီး လၢမုၢ်ဆါဆၢလၢမုၢ်နၤအဃိလီၤ. ယတၢ်လဲၤခီဖျိ ဒီးပတၢ်လဲၤခီဖျိစ့ၢ်ကီး လၢပသနၢၣ်ဒၣ်ပဝဲစ့ၢ်ကီးန့ၣ်အိၣ်ဝဲ, ဒီးပမၤလိန့ၢ်က့ၤစ့ၢ်ကီး ယတၢ်လဲၤခီဖျိ ပတၢ်လဲၤခီဖျိစ့ၢ်ကီးန့ၣ် ကဲထီၣ်က့ၤ တၢ်အိၣ်မူလၢဒုးသ့ၣ်နီၣ်ထီၣ်က့ၤယၤလၢအဆိ, ဒီးပဝဲဒၣ်စ့ၢ်ကီးသ့ၣ်တဖၣ် လၢပကစိာ်မူအီၤ, ဒီးပကမၤလိန့ၢ်အါထီၣ်လၢယွၤအတၢ်အၢၣ်လီၤစ့ၢ်ကီးတၢ်ဒီးပှၤအဃိလီၤ. တဘျီညါအံၤစ့ၢ်ကီးန့ၣ်န့ၣ် ယမၤန့ၢ်ဘၣ်တၢ်မၤလိလၢအဒုးသ့ၣ်နီၣ်ထီၣ်က့ၤစ့ၢ်ကီးယၤလီၤ. ပဖိဒိၣ်ခွါပသရၣ်ဒိၣ်အ့ၣ်လီၤလါလၢပမဲာ်ညါ လၢယသးပူၤဒီးလၢယခိၣ်နူာ်ပူၤန့ၣ် ယမၤန့ၢ်အဝဲဒၣ် အတၢ်ဒုးသ့ၣ်နီၣ်ထီၣ်ယၤစ့ၢ်ကီးဃုာ်ဒီးတဘျီဃီ ပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိ လၢပဟဲအိၣ်လၢပဖိဒိၣ်မုၣ်ဖိတခွါ ဟ့ၣ်စ့ၣ်အဟံၣ် လၢတၢ်စံးဘျုးတၢ်ဘူၣ်တၢ်ဘါအဃိန့ၣ်လီၤ. အဝဲတၢ်ကတိၤလၢဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်ဒီး မ့ၢ်တၢ်သံကွၢ်တဘျီဃီဒီးမ့ၢ်စ့ၢ်ကီး တၢ်စံးဆၢလၢကဲထီၣ် တၢ်မၤလိဖးဒိၣ်လၢပဂီၢ်န့ၣ်လီၤ. တၢ်တဲတမံၤန့ၣ် နမ့ၢ်မတၤလဲၣ်, နမ့ၢ်မတၤလဲၣ်. တၢ်သံကွၢ်ဝဲအံၤစ့ၢ်ကီးဒီးမ့ၢ် တၢ်စံးဆၢလၢဒုးလၢထီၣ်ပှဲၤထီၣ်က့ၤ, နမ့ၢ်မတၤလဲၣ်. ဘၣ်သ့ၣ်သ့ၣ်သတူၢ်ကလာ် ပကစံးဆၢက့ၤလီၤ. ယမ့ၢ်မတၤမတၤမတၤ. ဒ်န့ၣ်အသိး တၢ်ခံမံၤတမံၤလၢတၢ်လၢအိၣ်စဲထီဃာ်လၢယသးပူၤခိၣ်နူာ်ပူၤန့ၣ် တၢ်သးဒ့ဒီန့ၣ်လီၤ. မုၢ်တဂီၤညါအံၤ ယသးအိၣ်မၤလိသကိး ကစၢ်ယွၤအကလုၢ်ကထါစီဆှံ တၢ်ဂ့ၢ်လၢယအဲၣ်ဒိးပာ်လီၤ ဒီးယပာ်လီၤတ့ၢ်စ့ၢ်ကီးအီၤလံန့ၣ် ဆၢထၢၣ်လၢယွၤအတၢ်အၢၣ်လီၤအပူၤ, ဆၢထၢၣ်လၢယွၤအတၢ်အၢၣ်လီၤအပူၤ. ပတၢ်ဂ့ၢ်မိၢ်ပှၢ်ဝဲအံၤ ပသးဝံၣ်လံာ်သးဝံၣ်ကစၢ်ယွၤဖးဒိၣ်အပူၤန့ၣ်န့ၣ် ပကသးဝံၣ်ဘၣ်အီၤထီဘိတဘိယူၢ်ဃီလီၤ. ဒ်န့ၣ်အသိးစ့ၢ်ကီးလီၤ. မုၢ်တဂီၤညါအံၤန့ၣ် ယွၤကတိၤတၢ်ဒီးပှၤလၢ လံာ်တၢစီၤပၤအဆၢဖးဒိၣ် 18 အပူၤ, ဒီးပမ့ၢ်ကွၢ်ကဒါက့ၤစ့ၢ်ကီး လၢတၢစီၤပၤအဆၢဖးဒိၣ် 17 အပူၤ, မ့ၢ်တၢ်ဂ့ၢ်လၢပိာ်ထွဲထီၣ် ဒီးကဲထီၣ်တၢ်မၤလိဖးဒိၣ် တၢ်တၢ်ဖးဒိၣ်, တၢ်ဂံၢ်တၢ်ဘါဖးဒိၣ်, တၢ်အိၣ်မူလၢပှဲၤဒီးအတၢ်မၤနၢၤစ့ၢ်ကီးအဃိန့ၣ်လီၤ. မုၢ်တဂီၤညါအံၤ ပကဆၢထၢၣ်သကိးလၢယွၤအတၢ်အၢၣ်လီၤအီလီၤအပူၤကဒီးလီၤ. ပမုၢ်နံၤကစၢ်ယွၤဟ့ၣ်ပှၤ 2023 နံၣ်တၢ်လဲၤခီဖျိ ဒီးဆူ 2024 နံၣ် အတၢ်အိၣ်မူအတၢ်လၢတၢ်ပှဲၤ, တနံၤညါအံၤစ့ၢ်ကီးလၢယွၤပာ်ပာ်မူပှၤ ဒ်ပစံးတ့ၢ်အသိးလီၤ. နမ့ၢ်မတၤလဲၣ်, ယမ့ၢ်သးသမူ, ယမ့ၢ်သးသမူ. စီၤပ့းတရူး စံးဆၢက့ၤကစၢ်ယ့ၣ်ၡူးခရံာ် ဒ်တၢ်သံကွၢ်ဟဲဝဲစ့ၢ်ကီးလၢကစၢ်ယ့ၣ်ၡူးခရံာ် အဲၣ်ထီၣ်ထးခိၣ်အသိးလီၤ. ပှၤအါဂၤစံးလၢယမ့ၢ်တၢ်ဒ်အံၤတၢ်ဒ်အံၤမတၤမတၤစ့ၢ်ကီးလီၤ. ဘၣ်ဆၣ်သုဝဲ သုကစံးလၢယမ့ၢ်မတၤလဲၣ်. နမ့ၢ်ခရံာ် ယွၤလၢအမူဝဲတဂၤအဖိခွါလီၤ. ဒ်န့ၣ်အသိး ပလံာ်သးဝံၣ်ကစၢ်ယွၤ 143 ပသးဝံၣ်အီၤလံ, ယွၤသၢဂၤ, ယွၤတဂၤအံၤပဘၣ်အဲၣ်အီၤလီၤ. ပၢ်, ဖိ, သးစီဆှံ လၢအမၤတၢ်လၢအခီၣ်ထံး, ဒီးမၤတၢ်တုၤတနံၤညါအံၤဒီး ကမၤဝဲတုၤအကတၢၢ်, တၢ်လၢထီၣ်ပှဲၤထီၣ်မုၢ်တနံၤ လၢယွၤဒီးပှၤကညီအမဲာ်ညါအဃိစ့ၢ်ကီးန့ၣ်လီၤ. ဒ်န့ၣ်အသိး စီၤအ့လံယၤ, ဝံအ့လံယၤ အတၢ်လဲၤခီဖျိ, အတၢ်အိၣ်မူလၢအစိၤဆၢကတီၢ်, ဒီးတနံၤညါအံၤလၢပစိၤပဆၢပကတီၢ်, မ့ၢ်စ့ၢ်ကီး တၢ်ဂ့ၢ်လၢဟ့ၣ်ဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤ, ဖဲလၢပမံ တပ့ၤဘၣ်ပသးအဆၢကတီၢ်မ့ၢ်ဂ့ၤ, ဒ်န့ၣ်အသိးဖဲပမံပၢၢ်ထီၣ် ဆၢကတီၢ်မ့ၢ်ဂ့ၤ, မ့ၢ်ကစၢ်ယွၤမၤတၢ်အၢၣ်လီၤအီလီၤစ့ၢ်ကီးဒီးပဝဲဒၣ်ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ဒ်ယနီၢ်ကစၢ်ဒၣ်ယဲအသိးစ့ၢ်ကီးလီၤ. ယတၢ်ဘါထုကဖၣ်, ယသ့ၣ်ညါလၢ တၢ်ဂံၢ်စၢ်ဘါစၢ်အိၣ်ဝဲစ့ၢ်ကီးထီဘိလီၤ. ဒီးအိၣ်စ့ၢ်ကီးဒီးပဝဲဒၣ်စ့ၢ်ကီး တဂၤဒီးကိးဂၤဒဲးစ့ၢ်ကီးလီၤ. ဘၣ်ဆၣ်ယပာ်သူၣ်ပာ်သးကွၢ် တၢ်ရဲၣ်တၢ်ကျဲၤလၢအလီၤဘၣ်ယၤ လီၤဆီဒၣ်တၢ်နီၤ ယတၢ်လဲၤခီဖျိ, ယမၤန့ၢ်က့ၤတၢ်မၤလိဒၣ်ယဲလီၤ. ယနီၢ်ကစၢ်ဒၣ်ယဲန့ၣ် သိၣ်လိက့ၤစ့ၢ်ကီးဒၣ်ယၤလီၤ. ဒီးယကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢယမၤန့ၢ်ဘၣ်အီၤစ့ၢ်ကီးလီၤ. ယပာ်သူၣ်ပာ်သးကိးဆၢကိးတၢ်ဒဲး တၢ်ဆၢကတီၢ်လၢတၢ်ခွဲးတၢ်ယာ်လၢ ယန့ၢ်ဘၣ်အီၤ တဘျီလၢ်လၢ်န့ၣ်န့ၣ် ယဘါထုကဖၣ်, ယဘါထုကဖၣ်, ဒီးကစၢ်ယွၤစံးဆၢစ့ၢ်ကီးယၤ တၢ်မ့ၢ်တၢ်တီလီၤ. အဘူးကတၢၢ်လီၤ. မနၤဒီတနၤညါစ့ၢ်ကီး ပမံသကိးပဝဲ ဒ်ကစၢ်ယွၤဟ့ၣ်ပှၤမုၢ်နၤလၢပကဘၣ်မံန့ၢ်တၢ်ဂံၢ်တၢ်ဘါအသိးဆၢကတီၢ်အဃိလီၤ. ယတချုးမံန့ၢ်ဆူလီၢ်မံပူၤဒံးဘၣ်ဒီး ယဘါထုကဖၣ်လီၤကစၢ်ယွၤဧၢ, မုၢ်တဂီၤညါအံၤန့ၣ်န့ၣ် ကမ့ၢ်စ့ၢ်ကီးလၢ သရၣ်သးဒ်အဂီၢ်လီၤ. ဒီးမ့ၢ်စ့ၢ်ကီးတဘျီဃီဆူယဂီၢ်လီၤ. မ့ၢ်လၢသရၣ်သးဒ်အတၢ်လဲၤအိၣ် ဒီးတၢ်ဂ့ၢ်တၢ်ကျိၤတဖၣ်အဖီခိၣ်အဃိ, ဒီးစံးတ့ၢ်လံယၤအသိးလၢမနၤကၢၢ်လီၤ. ဒီးယစံးဆၢက့ၤအီၤလၢ တၢ်ဆၢကတီၢ်တၢ်ခွဲးတၢ်ယာ်လၢ ပန့ၢ်ဘၣ်အီၤစ့ၢ်ကီးန့ၣ်န့ၣ် တၢ်အဆိကတၢၢ်န့ၣ်မ့ၢ်ဒၣ် တၢ်ဃ့ၢ်ဆိဆူကစၢ်ယွၤအအိၣ်, တၢ်ဘိးဘၣ်သ့ၣ်ညါဆူကစၢ်ယွၤလီၤ. လၢအမ့ၢ်ယဂီၢ် ယဘါထုကဖၣ်ဒ်သိးဒီးကစၢ်ယွၤဧၢ, ဒုးဖှံသ့ၣ်နီၣ်ထီၣ်က့ၤစ့ၢ်ကီးယၤလၢ ဂီၤဆၢကတီၢ် 4 နၣ်ရံၣ် မ့ၢ်လၢယဘၣ်ကတိၤ နကလုၢ်နကထါဃုာ်စ့ၢ်ကီးဒီးယွၤအပှၤဂီၢ်မုၢ်လၢပဘၣ်အိၣ်မူ တနံၤညါအံၤလၢတၢ်မၤလိဟံးန့ၢ်က့ၤ ဟီၣ်ခိၣ်အဘီအမုၢ် တနံၤညါအံၤစ့ၢ်ကီး ဒုးအိၣ်ထီၣ်တၢ်လဲလိာ်ကလုာ်ကလုာ်, ဒ်တၢ်တာ်တၢ်စ့ၢ်ကီးအိၣ်ဒီးဝံအ့လံယၤအသိး, တနံၤညါအံၤတၢ်တာ်တၢ်စ့ၢ်ကီးအိၣ်ဒီးယၤ, အိၣ်ဒီးပဝဲကစၢ်ယွၤအဖိမုၣ်ဖိခွါ လၢထံတဘ့ၣ်ကီၢ်တဘ့ၣ်ဒီးဟီၣ်ခိၣ်ဒီဖျၢၣ်စ့ၢ်ကီးအဃိန့ၣ်လီၤ. တချုးလၢ 4 နၣ်ရံၣ်စ့ၢ်ကီးဒၣ်လဲာ်န့ၣ် ကစၢ်ယွၤထိၣ်ဂဲၤထၢၣ်က့ၤယၤ, ဒီးယစံးဘျုးက့ၤကစၢ်ယွၤလီၤ. အဝဲအံၤန့ၣ်မ့ၢ်တၢ်မ့ၢ်တၢ်တီအတၢ်အုၣ်သးလၢတၢ်လဲၤခီဖျိလၢယၤအဆိ, ယနီၢ်ကစၢ်ဒၣ်ယဲယဂီၢ်, ကဲထီၣ်က့ၤ တၢ်ဂံၢ်တၢ်ဘါလၢ ယတၤတၢ် ခီဖျိ ဒ်ယစံးတ့ၢ်လံလၢအပူၤကွံာ်တဘျီလၢယန့ၢ်ဘၣ်တၢ်ဆၢကတီၢ်ဒ်အသိးအဃိစ့ၢ်ကီးန့ၣ်လီၤ. ဖဲန့ၣ်ဆၢကတီၢ်ခါန့ၣ် တၢ်ကိၢ်အသဟီၣ်ဆူ ဘၣ်သ့ၣ်သ့ၣ်ဒ်ယၤအသိးပဝဲတနီၤနီၤ ပကမံဘၣ်ပဝဲဒၣ်စ့ၢ်ကီးဒၣ်လၢ ဂီၤဂီၤ 2 နၣ်ရံၣ် 3 နၣ်ရံၣ်စ့ၢ်ကီး အကတီၢ်န့ၣ်လီၤ. လၢတၢ်ဂ့ၢ်ဒ်အသိးအဃိန့ၣ်န့ၣ် မုၢ်တဂီၤညါအံၤလၢတၢ်ကတိၤလၢညါတအါတစှၤဘၣ်ပူၤစ့ၢ်ကီးန့ၣ်န့ၣ် ယစံးဘျုးကစၢ်ယွၤ လၢတၢ်ခဲလၢာ်လၢယဒိးန့ၢ်ဘၣ်စ့ၢ်ကီး ပဒိးန့ၢ်ဘၣ်သကိးစ့ၢ်ကီးတမံၤဃီ လၢအဝဲပှဲၤဒီး ပမ့ၢ်ဘၣ်တၢ်ဂ့ၢ်ဃုာ်စ့ၢ်ကီးပှၤလၢ ပဃုဘၣ်ကစၢ်ယွၤလၢဂီၤဂီၤကျဲၤအဃိန့ၣ်လီၤ. ဒီးတၢ်စံးဆၢလၢကပိာ်ထွဲထီၣ်အခံန့ၣ် ကစၢ်ယွၤ စံးဘၣ်တဲဘၣ်ပှၤလၢ ကထံၣ်စ့ၢ်ကီးယၤဒီး ယကထံၣ်စ့ၢ်ကီးအီၤလီၤ. ဆၢထၢၣ်လၢယွၤအဂံၢ်ဘါ, မ့တမ့ၢ် ဆၢထၢၣ်လၢယွၤအတၢ်အၢၣ်လီၤအပူၤ ယဖးဒီးယမၤလိ, ပဖးဒီးပမၤလိသကိးလီၤ. စီၤအ့လံယၤ, ဝံအ့လံယၤ, ကစၢ်ယွၤကတဲာ်ကတီၤတၢ်လၢအဝဲဒၣ်အဂီၢ်ခဲလၢာ်လံ. လိၣ်ဒၣ်အဝဲကဆၢထၢၣ်ဒီးမူ လဲၤဒီးမၤ ဒ်ကစၢ်ယွၤကလုၢ်ဘၣ်အီၤအသိးလီၤ. ဒ်န့ၣ်အသိးတနံၤညါအံၤန့ၣ် ကစၢ်ယွၤကတဲာ်ကတီၤစ့ၢ်ကီးတၢ်လၢပဂီၢ်ကိးဂၤဒဲးလီၤ. ကစၢ်ယွၤန့ၣ်မၤဆိစ့ၢ်ကီးလံတၢ်လၢပဂီၢ်ကိးဂၤဒဲးလၢတၢ်ဂ့ၢ်ကိးမံၤဒဲးအပူၤလီၤ. ဒ်န့ၣ်အသိးတနံၤညါအံၤ ပဝဲကစၢ်ယွၤအဖိခွါသ့ၣ်တဖၣ် တၢ်ဃုဆိယွၤအဘီအမုၢ်လီၤ. တၢ်မၤဆိတၢ်လၢကစၢ်ယွၤအဂီၢ်လီၤ. လၢဂီၤဂီၤအဆိကတၢၢ် 1 နၣ်ရံၣ်လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ယွၤရဲၣ်တၢ်ကျဲၤ ဆိပာ်စၢၤလံတၢ်လၢပဂီၢ် ကိးဂၤဒဲးအဂီၢ်အဃိန့ၣ်လီၤ. မ့ၢ်ဒၣ်ပကဆၢထၢၣ်မူဒီးပကလဲၤ ဒီးပကမၤအီၤစ့ၢ်ကီးတခီန့ၣ် မ့ၢ်တနံၤညါအံၤ မ့ၢ်တၢ်အကတီၢ်လၢအတုၤအိၣ်စ့ၢ်ကီးလံပှၤလၢပကမူ ဒီးစံးဘျုးမၤဘူၣ်မၤလၤကပီၤက့ၤကစၢ်ယွၤလီၤ. တနံၤညါအံၤ ယဆၢထၢၣ်လၢယွၤအတၢ်အၢၣ်လီၤအပူၤလီၤ. ယအဲၣ်ဒိးပာ်ဖျါက့ၤစ့ၢ်ကီးယတၢ်လဲၤခီဖျိစးထီၣ်လၢ 2021, 22, 23 ဒီးဆူတနံၤညါအံၤ 24 အပူၤလီၤ. တၢ်စးထီၣ်ခီၣ်ခါလၢ ခ့ပှၤတၢ်သိၣ်လိပှၤတၢ်မၤလိန့ၢ်က့ၤစ့ၢ်ကီးတၢ်မၤအသး ဒ်န့ၣ်အသိးလီၤ. ပဖိမုၣ်, ယဖိမုၣ်, နီၢ်စ့လွဲၢ်ဝါလၢအမၤလိတၢ် လၢယွၤအံၤပီညါဖၠၣ်စိမိၤ စးထီၣ်စ့ၢ်ကီးအသးကီးလီၤ. ဒ်န့ၣ်အသိးလီၤ. လံာ်ပတံလၢပဒိးန့ၢ်ဘၣ်သကိးစ့ၢ်ကီး ပဝဲဒၣ်တၢ်သံကွၢ် လၢပကဘၣ်မၤပှဲၤက့ၤအီၤ တဂ့ၤဘၣ်တဂ့ၤန့ၣ် အကျါတဂ့ၤန့ၣ်န့ၣ် ပာ်ဖျါထီၣ်ဝဲဒၣ် မ့ၢ်ပှၤလၢအကဆီၣ်ထွဲနၤ လီၤလီၤဆီဆီ မ့တမ့ၢ် တၢ်ဂ့ၢ်ဒ်လဲၣ်ဒ်လဲၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး တၢ်လၢပမၤပှဲၤက့ၤအီၤအလီၢ်အိၣ်ဝဲအသိး ဒ်လၢတၢ်မ့ၢ်တၢ်တီအသိးန့ၣ် မ့ၢ်ဒၣ်ပဝဲဒၣ်မိၢ်ပၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤ. တၢ်လီၤလီၤဆီဆီ တအိၣ်ဘၣ် ဒီးမ့ၢ်လီၤ. အခီၣ်ထံးတနံၣ် ဟံၣ်ဖိဃီဖိဒူၣ်ဖိထၢဖိဒီး ဒီပုၢ်ဒီဝဲၢ်ယွၤပှၤမၤသကိးတၢ်တနီၤ ပာ်ဖှိၣ်တၢ်သကိးပသးဒီးမၤအသး တၢ်ခဲလၢာ်လၢကစၢ်ယွၤအလၤကပီၤအဂီၢ် ဝံၤဝဲဂ့ၤဂ့ၤဘၣ်ဘၣ်လၢတနံၣ်တၢ်လဲၤခီဖျိ တၢ်မၤလိအနံၣ်အဃိလီၤ. ခံနံၣ်တနံၣ် စးထီၣ်ဒီးလံ 2022 နံၣ် တၢ်အိၣ်သး တၢ်လဲလိာ်တၢ်မၤအသးတဖၣ် ဒ်ယစံးတ့ၢ်လၢတၢ်ကတိၤလၢထးအသိးလီၤ. တၢ်သးဒ့ဒီ ဟဲနုာ်လီၤစ့ၢ်ကီးလၢယပူၤပပူၤစ့ၢ်ကီး, ခီဖျိလၢပထံပကီၢ် တၢ်လဲလိာ်ဒုးအိၣ်ထီၣ်က့ၤစ့ၢ်ကီး, တၢ်မၤလိန့ၢ်တၢ်ဒ်သိးဒီးပကသုးထံၣ်ထီထီၣ်က့ၤ ပကသုးထံၣ်ထီထီၣ်က့ၤ နမ့ၢ်မတၤလဲၣ်စ့ၢ်ကီး အဃိန့ၣ်လီၤ. ဘၣ်ဆၣ်လၢယွၤအဘျုးလီၤ. ခံနံၣ်တနံၣ်တၢ်လဲၤခီဖျိ ဝံၤက့ၤဝဲဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးတဘျီဃီသၢနံၣ်တနံၣ်စ့ၢ်ကီးန့ၣ်ဒီး မ့ၢ်ဒၣ်တၢ်ဂ့ၢ်တမံၤဃီလၢယွၤအဘျုးအဖှိၣ် ယွၤအတၢ်မၤ, ယွၤကျဲၤဆိတၢ် လၢပနၢ်ပၢၢ်အီၤတသ့ ခဲလၢာ်သၢနံၤတနံၤ ဝံၤက့ၤဝဲဂ့ၤဘၣ်အဃိလီၤ. တနံၤညါအံၤ 2024 နံၣ် တၢ်လဲၤခီဖျိ, စးထီၣ်, တၢ်မၤအသး, တၢ်သးဒ့ဒီ, ဒ်ပှၤကညီန့ဆၢၣ်အသိးအိၣ်စ့ၢ်ကီးဝဲဒၣ်လီၤ. ဘၣ်ဆၣ်သနာ်က့န့ၣ်ဒီး ယွၤအတၢ်ရဲၣ်တၢ်ကျဲၤ, ယွၤအတၢ်မၤ, ယွၤဒုးအိၣ်ထီၣ်စ့ၢ်ကီး လၢတၢ်သၢနံၣ်လွံၢ်နံၣ်အပူၤစ့ၢ်ကီးဝဲန့ၣ် ယစံးဘျုးကစၢ်ယွၤ လၢယတၢ်လဲၤခီဖျိ, ဒီးပတၢ်အိၣ်မူသကိးတနံၤညါအံၤစ့ၢ်ကီး လၢပမ့ၢ်ဘၣ်သကိးကစၢ်ယွၤ, ပှၤမၤသကိးတၢ်, ဒ်ယွၤဃုထၢဒီးယွၤနာ်န့ၢ်ပှၤ, ဒီးယွၤမၤတိကလုာ်ဒီးပှၤလီၤတံၢ်လီၤဆဲးအဃိဒီး, တနံၤညါအံၤ ယဆၢထၢၣ်, ပဆၢထၢၣ်သကိးဒၣ်လၢယွၤအတၢ်အၢၣ်လီၤအီလီၤအပူၤဒ် ကစၢ်ယွၤဆၢထၢၣ်ဆိရဲၣ်ကျဲၤတၢ်လၢ ဝံအ့လံယၤအဂီၢ်အသိးန့ၣ်န့ၣ် ကစၢ်ယွၤဆၢထၢၣ် ရဲၣ်ကျဲၤတၢ်လၢပဂီၢ် လၢမုၢ်ဆါဆဲးလၢမုၢ်နၤအဃိန့ၣ်လံ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဒီး ဘၣ်တၢ်ပာ်လၤပာ်ကပီၤအစိၤစိၤဃၣ်တက့ၢ်. ဒ်န့ၣ်အသိး ပကလဲၤက့ၤဆူပတၢ်ဂ့ၢ် ဒီးပတၢ်နီၤဖးတမံၤဘၣ်တမံၤအဖီခိၣ်လၢ မုၢ်တဂီၤညါအံၤ တၢ်လၢယအဲၣ်ဒိးမၤလိ လၢပကမၤလိသကိးလီၤ. ဒီးမ့ၢ်စ့ၢ်ကီးတၢ်မၤသ့ၣ်နီၣ်ထီၣ်က့ၤယၤဒီး မ့ၢ်ပဝဲဒၣ်ကိးဂၤဒဲးအဂီၢ်စ့ၢ်ကီးလီၤ. ပာ်ဖှိၣ်သးစီဆှံ သရၣ်လၢအဒိးပာ်စုသ့ၣ်တဖၣ် မၤဝဲမူဒါလၢပှဲၤ, အါန့ၢ်ဒံးမူဒါမၤဝဲလၢပှဲၤ လၢတၢ်မ့ၢ်တၢ်တီအကျဲခိၣ်လီၤ. ပာ်ဖှိၣ်သးစီဆှံ ပမၤလိန့ၢ်က့ၤစ့ၢ်ကီး ပာ်ဖှိၣ်သးစီဆှံ အဂ့ၢ်အကျိၤတဖၣ်စ့ၢ်ကီးန့ၣ်န့ၣ် လီၤလးမး, ဒိၣ်စိဒိၣ်ကမီၤဒိၣ်မး, တနံၤညါအံၤ သးစီဆှံ ကစၢ်ယွၤသၢဂၤတဂၤ, တဂၤဃီလၢအမ့ၢ် သးစီဆှံ, ကစၢ်ခရံာ် ကတိၤတၢ်ပာ်ဖျါထီၣ်, ဒ်န့ၣ်အသိး အကလုၢ်ကထါတၢ်မ့ၢ်တၢ်တီ ပာ်ဖျါထီၣ်, တနံၤညါအံၤ ပဒိကနၣ်အီၤလၢကစၢ်ယွၤတ့ပှၤလၢ ပက့ၢ်ပဂီၤအကျါစ့ၢ်ကီး နးခံခီအံၤစ့ၢ်ကီး အတၢ်ဒိကနၣ် အတၢ်တူၢ်လိာ်န့ၣ် စးထီၣ်တနံၤဒီးဆူညါန့ၣ်န့ၣ် သးစီဆှံန့ၣ်ကသိၣ်လိသုလီၤ. သးစီဆှံန့ၣ်ကဒုးသ့ၣ်ညါသုဒီး တၢ်လၢသုကဘၣ်မၤအီၤတမံၤလၢ်လၢ်န့ၣ် သးစီဆှံကဒုးနၢ်ပၢၢ်သုလီၤ. မ့ၢ်လီၤ. တနံၤညါအံၤ ပဆၢထၢၣ်သကိးလၢကစၢ်ယွၤအတၢ်အၢၣ်လီၤအီလီၤအပူၤလံ. ဘၣ်ဆၣ် တၢ်ဒိကနၣ် ကစၢ်ယွၤအတၢ်ကတိၤကသွံတၢ် မ့တမ့ၢ်လၢသူၣ်လၢသးတၢ်ဘူၣ်ထီၣ်ဘါထီၣ် နီၢ်နီၢ်ဘၣ်က့ၤလၢအပူၤန့ၣ် ပတနၢ်ဟူ သးစီဆှံအတၢ်ကတိၤစ့ၢ်ကီးတၢ်ဒီးပှၤဘၣ်. မ့ၢ်ဂ့ၢ်ဒ်လဲၣ်, ဟီၣ်ခိၣ်အဘီအမုၢ်တၢ်ကတိၤ အသီၣ်အသဲတဖၣ် ဒိးဘၢကွံာ်စ့ၢ်ကီးဒၣ် တၢ်ကတိၤဖိနဲကဲး ဒ်န့ၣ်အသိး စ့ၢ်ကသွံဒံး တၢ်ကလုၢ်စ့ၢ်ကီးအဃိန့ၣ်လီၤ. အဃိဒီးပုၢ်သ့ၣ်ဝဲၢ်သ့ၣ် တနံၤညါအံၤ ပတၢ်အိၣ်မူလီၤ. စ့ၢ်ကသွံဒံးပှ့ၤက့ၤ ကဆၢနၤဆူန့ၣ်အံၤ ဒ်န့ၣ်အသိးလီၤ. တၢ်ကတိၤဖိနဲကဲး, တၢ်ကတိၤဖိနဲကဲး အဖျၢၣ်ဖိတဖျၢၣ်ဘၣ်တဖျၢၣ်အံၤန့ၣ် ယမၤန့ၢ်က့ၤတၢ်မၤလိလၢယတၢ်လဲၤခီဖျိယတၢ်အိၣ်မူ မ့ၢ်တၢ်ကတိၤဖိနဲကဲးမနုၤလဲၣ်န့ၣ်န့ၣ် ပဝဲလၢပသနၢၣ်ဒၣ်ပဝဲစ့ၢ်ကီး ပကမၤလိကွၢ်သကိး, မ့ၢ်ကစၢ်ယွၤအဲၣ်ဒိးစံးပှၤတၢ်ကတိၤဖိနဲကဲးန့ၣ် အခီပညီကမ့ၢ်တၢ်မနုၤလဲၣ်. တၢ်ဂ့ၢ်တၢတမံၤန့ၣ်န့ၣ် ဝံသးစူၤယကတဲဖျါထီၣ်အီၤလၢပယီၤကျိာ်လီၤ. ကတိတော်ကို စွဲကိုင်ဆုတောင်းခြင်း, ကတိတော်ကို စွဲကိုင်ဆုတောင်းခြင်း. စီၤအ့လံယၤဟံးဃာ်ဆၢထၢၣ်မူလဲၤဒီးမၤဝဲဒ်လၢတၢ်ဒိကနၣ်အဃိန့ၣ် ကစၢ်ယွၤကျဲၤပာ်စၢၤတၢ်လၢအဂီၢ်လၢပှဲၤလံ. လံာ်စီဆှံဒ်သိးနီၣ်က့ၤစ့ၢ်ကီးပှၤလၢတၢစီၤပၤအဆၢဒိၣ် 17, လဲၤလၢစီၤအၤဟၣ်အိၣ်န့ၣ်, လဲၤဒုးနဲၣ်နသး, လဲၤပာ်ဖျါထီၣ်နသး, ဘှ့ၣ်မံၤပစီထံ, မူခိၣ်ထံ, မ့တမ့ၢ်လၢယကလုၢ်ယထးခိၣ်ဘၣ်န့ၣ်န့ၣ် တကဲထီၣ်လိၣ်ထီၣ်ဘၣ်တၢ်နီတမံၤဘၣ်. မ့ၢ်လီၤ. တၢ် 3 နံၣ် 6 လါ, တၢ်ယီၤဃ့န့ၣ် ပဖး, ပမၤလိကွၢ်, ပနၢ်ပၢၢ်အီၤဒ်န့ၣ်အသိးစ့ၢ်ကီးလီၤ. အဝဲအံၤမ့ၢ်တၢ်အိၣ်မူလၢအတၢ်တၢ်, တနံၤညါအံၤဃုာ်ဒီးပဝဲဒၣ် ယွၤအပှၤမုၣ်သ့ၣ်တဖၣ်လၢသးသမူတၢ်လဲၤခီဖျိပူၤလီၤ. တဘျီဘျီပကအိၣ်, ဒီးပကဆိကမိၣ်, တၢ်သးဒ့ဒီဟဲပၢၢ်ထီၣ်စ့ၢ်ကီးလၢပတၢ်အိၣ်မူပူၤ, အခီၣ်ထံးပသးပူၤလီၤ. ဒ်န့ၣ်အသိးဝံလံယၤစ့ၢ်ကီးသနာ်က့န့ၣ်န့ၣ် ဃ့ၢ်ပူၤဖျဲးကွံာ်စ့ၢ်ကီးအသးသမူအီၤလီၤ. ကစၢ်ယွၤဧၢ, ပှၤမၤသံလံလၢာ်လံ, ပှၤမၤသံမတၤလဲၣ်, ပှၤမၤသံလံနပှၤဃုထၢထၢလၢာ်လံ. ကစၢ်ယွၤစံးဆၢအီၤဒ်လဲၣ်, နစံးတၢ်ဒ်လဲၣ်. ပှၤလၢအတတီၤလီၤချံလီၤအခီၣ်ဘူၣ်ထီၣ်ဘါထီၣ် ဘၤလး အိၣ်ဒံးဝဲဒၣ်ပှၤဂၤ 7000 ဒံးညါ. ကစၢ်ယွၤဒုးသ့ၣ်နီၣ်ထီၣ်က့ၤ စီၤအ့လံယၤ, စီၤအ့လံယၤသ့ၣ်နီၣ်ထီၣ်က့ၤ ပီၢ်ယၢ်လီၤက့ၤစ့ၢ်ကီးအသး ဒီးဂဲၤဆၢထၢၣ်မူကဒီးလဲၤကဒီးတၢ်ဒ် ယွၤအတၢ်အၢၣ်လီၤအီလီၤအပူၤစ့ၢ်ကီးအသိးအဃိန့ၣ်လီၤ. တနံၤညါအံၤစ့ၢ်ကီးလီၤ. ပဝဲဒၣ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်န့ၣ် ပတၢ်လဲၤခီဖျိန့ၣ် တဘျီဘျီပလဲၤဘၣ်တၢ်လၢကျဲအမုာ်, ကျဲပၢၤ, ဒ်န့ၣ်အသိးတဘျီဘျီန့ၣ် ပဘၣ်ထီၣ်ကစၢၢ်လီၤကလိ, တဘျီဘျီန့ၣ်လၢလဲၤကဆူၣ်လ့ကဆူၣ်, တဘျီလၢတၢ်ဆူၣ်တၢ်မဲာ်လၢဘၣ်တိၢ်တၢ်ဘၣ်ထံး, တဘျီလၢတၢ်စံၣ်ဝဲတၢ်ပျၢ်သီ အကဆူးကတ့ၢ်စ့ၢ်ကီးလီၤ. အဝဲအံၤန့ၣ်မ့ၢ်သးသမူ လုၢ်ဒိၣ်ပှ့ၤဒိၣ် လၢကစၢ်ယွၤအဲၣ်ဝဲ, ဒီးကစၢ်ယွၤဃုထၢဝဲ, တနံၤညါအံၤပဝဲနၤယၤ လၢပကအိၣ်မူ လီၣ်ဖျါထီၣ် တၢ်အိၣ်မူ တၢ်မၤန့ၢ်မၤနၢၤ လၢပှၤလၢအဟံးထီၣ်ထူၣ်စုညါ ပှၤလၢအပူၤယခံ မၤဒီး ပှၤလၢအပူၤယခံမၤဒီးတဖၣ်န့ၣ်လီၤ. ဒ်န့ၣ်အသိး တၢ်နီၤဖးခံမံၤတမံၤလီၤ. အပြစ်ဝန်ချပြီး ဆုတောင်းခြင်း, အပြစ်ဝန်ချခြင်း, ဆုတောင်းခြင်း. တနံၤညါအံၤ ကစၢ်ယွၤ အတၢ်စံးဆၢတစံးဆၢ, ပတၢ်ထုကဖၣ်န့ၣ် ဒိးသန့ၤက့ၤစ့ၢ်ကီးဒၣ်အသးလၢ ပဆၢထၢၣ်ပခီၣ်တခီ လၢကစၢ်ယွၤအတၢ်အၢၣ်လီၤအီလီၤအပူၤ တခီန့ၣ်န့ၣ် ပအိၣ်လၢ တမ့ၢ်လၢကစၢ်ယွၤအဂၢၢ်ပူၤခီၣ်ခါဘၣ်အဃိလီၤ. တၢ်သးဒ့ဒီခီၣ်ခါ အိၣ်လၢယွၤအပူၤတခီ, အိၣ်လၢဘၤလးအပူၤတခီ, ဒ်န့ၣ်အသိးပခီၣ်ခါ လၢတၢ်ဂံၢ်စၢ်ဘါစၢ်ပခီၣ်ခါအဃိန့ၣ်လီၤ. ပကွၢ်က့ၤ တၢ်မၤလိ ကစၢ်ယွၤကလုၢ်ကထါစီဆှံလံာ် 1 စီၤပၤ 18, ပဖးအီၤဆၢဖိ 1 ဒီးဆူညါ, ပထံၣ်လၢ မုၣ်ကမဲလၢစၤရဖးသးတဂၤ သိၣ်လိပှၤ, မၤယံာ်ပှၤ လၢအဝဲအတၢ်အိၣ်မူအတၢ်လဲၤခီဖျိလီၤ. တၢ်သးဒ့ဒီအိၣ်စ့ၢ်ကီးဒီးအီၤကီးလီၤ. အိၣ်ဒၣ်လၢယဖိအဂီၢ်ဖိ, ဒီးယဂီၢ်ဖိဝံၤဒီး ပပာ်လီၤပသးအကတၢၢ်လီၤ. လၢနဂီၢ်တအိၣ်ဘၣ်, တလၢဘၣ်. အဝဲမ့ၢ်တၢ်သးဒ့ဒီအတၢ်ပာ်ဖျါ လၢမုၣ်ကမဲတဂၤအံၤအတၢ်အိၣ်သးအဖီခိၣ်, လၢတၢ်အိၣ်ဖျါလၢနီၢ်ခိစ့ၢ်ကီးန့ၣ်လီၤ. ဒီးကမ့ၢ်စ့ၢ်ကီးသ့ၣ်သ့ၣ်လၢ ပိာ်မုၣ်မုၣ်ကမဲတဂၤအံၤန့ၣ် တဆၢထၢၣ်လၢယွၤအတၢ်အၢၣ်လီၤအီလီၤအပူၤဒ်ယၤအသိးဧါ, ပဝဲဒၣ်စ့ၢ်ကီးသ့ၣ်တဖၣ်အသိးအဃိဧါ, အဝဲကမ့ၢ်စ့ၢ်ကီးလီၤ. အဝဲမ့ၢ်တၢ်မၤလိဖးဒိၣ်တခါစ့ၢ်ကီးလၢအတၤတၢ်ဒီး စၤရဖးသး မုၣ်ကမဲမိၢ်တဂၤအံၤအဂီၢ်န့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ. ပကွၢ်က့ၤလၢ ဝံၤလံယၤ အတၢ်တၤတၢ်ဒီးဘၤလး အပှၤဂီၢ်မုၢ်သ့ၣ်တဖၣ် မ့ၢ်တၢ်တၤလၢဒုးအိၣ်ထီၣ်က့ၤစ့ၢ်ကီး တၢ်လီၤဘီလီၤမုၢ်တခါလၢ ပတဆိကမိၣ်အီၤဒီးပာ်သးဒၣ်လဲာ် ကဲထီၣ်က့ၤစ့ၢ်ကီး တၢ်လီၤကမၢကမၣ် ဒီးတၢ်မၤလီၤတပ့ၤစ့ၢ်ကီးပသးအဃိလီၤ. ပှၤအဂၤ 450 န့ၣ်န့ၣ် တမ့ၢ်ပှၤစှၤဂၤဘၣ်. ပသ့ၣ်နီၣ်ထီၣ်က့ၤဖုသးပူၤ တစှၤန့ၢ်ဘၣ်ပှၤဂၤ 30 ဘၣ်. အခဲအံၤပှၤဂၤ 450 မ့ၢ်မၤတၢ်လီၤဘီလီၤမုၢ်တခါ ဘၣ်ဆၣ်ကစၢ်ယွၤအတၢ်ရဲၣ်တၢ်ကျဲၤ, ကစၢ်ယွၤအတၢ်မၤ, လၢဝံအ့လံယၤကထံၣ်ဘၣ်ဒီး ကဒုးနဲၣ်ဖျါထီၣ်က့ၤယွၤအတၢ်မၤ, လၢကဆၢထၢၣ်ဘၣ်လၢယွၤအတၢ်အၢၣ်လီၤအီလီၤအပူၤန့ၣ်, ယွၤကျဲၤပာ်စၢၤတၢ်ခဲလၢာ်, တမံၤဘၣ်တမံၤ တမံၤဘၣ်တမံၤစ့ၢ်ကီးအဃိန့ၣ်လံ. ဒ်န့ၣ်အသိးစ့ၢ်ကီးလီၤ. ကစၢ်ယွၤကျဲၤတၢ် လၢပနၢ်ပၢၢ်အီၤတသ့န့ၣ်န့ၣ်, မ့ၢ်မုၢ်တနံၤညါအံၤ ဒုးသ့ၣ်နီၣ်ထီၣ်က့ၤစ့ၢ်ကီး ပဝဲဒၣ်ယၤအဆိကတၢၢ်, ဒီးတၢ်အိၣ်မူ လၢဝဲပဝဲစ့ၢ်ကီးခီဖျိ တၢ်အိၣ်မူလၢဒုးသ့ၣ်နီၣ်ထီၣ်က့ၤစ့ၢ်ကီးပသးလၢတၢ်ပီၢ်ယၢ် အပြစ်ဝန်ချပြီး ဆုတောင်းခြင်း ကသံၣ်သရၣ်တဂၤ, ကသံၣ်သရၣ်တဂၤဆ့ၣ်နီၤလၢအဝဲဒၣ် အကသံၣ်ဒၢး မုၢ်နၤအဆၢကတီၢ်, ဒီးဘၣ်စ့ၢ်ကီးလၢကလံၤမုၢ်ဟဲဒီးတၢ်စူၤလီၤဖးဒိၣ်လံ. ပှၤဆါသ့ၣ်တဖၣ် ဘူးလီၤဘူးလီၤစ့ၢ်ကီးလံ, လၢာ်လံ. အနီၢ်ကစၢ်ဒၣ်ဝဲသနာ်က့န့ၣ်ဒီး တၢ်အိၣ်မံသပ့ၤထီၣ်က့ၤစ့ၢ်ကီးဝဲဒၣ်အသးကီးလီၤ. ဖဲလၢအဝဲမံသပ့ၤဘၣ်သးဆၢကတီၢ် တယိၤသတူၢ်ကလာ်အဆၢကတီၢ်အခါန့ၣ်န့ၣ်, ပှၤသးစၢ်တဂၤဟဲဝဲဒၣ်လၢမူခိၣ်ကလံၤကျါ, ဘၣ်စီၣ်ဘၣ်သ့လီၤ. ဒီးဟဲတုၤလၢကသံၣ်သရၣ်တဂၤအံၤ အဒၢးပူၤဒီးစံးဘၣ်က့ၤစ့ၢ်ကီးဝဲဒၣ်ကသံၣ်သရၣ်လီၤ. သရၣ်ဧၢ, ယမိၢ်န့ၣ်ဆါနးမးလီၤ, အသဲအသၣ်လီၤ. အတၢ်ဆါဒ်အံၤလီၤ, တၢ်အိၣ်ဖျါ. အဃိန့ၣ်ဒီးဝံသးစူၤလီၤ. ကျဲန့ၣ်ဒီးယကသံၣ်လၢအကဘၣ်လိာ်စ့ၢ်ကီးအသးဒီးယမိၢ်စ့ၢ်ကီးအဂီၢ်န့ၣ်တက့ၢ်. ဖဲန့ၣ်ကသံၣ်သရၣ်တဂၤအံၤန့ၣ်န့ၣ်, လၢတၢ်သူၣ်သပ့ၤသးသပ့ၤအပူၤလီၤ. လၢတၢ်မံဆူၣ်မံခ့ စ့ၢ်ကီးဒၣ်လဲာ် ပၢၢ်ပၢၢ်တပၢၢ်ပၢၢ် ဖျါဖျါတဖျါဖျါ, အဝဲအိးထီၣ်ဝဲဒၣ်ကသံၣ်, ဒီးဟ့ၣ်လီၤဝဲ ပှၤသးစၢ်တဂၤအံၤစ့ၢ်ကီးန့ၣ်လီၤ. ဒီးပှၤသးစၢ်တဂၤအံၤန့ၣ်က့ၤလီၤ. ဒ်န့ၣ်အသိးကသံၣ်သရၣ်မူဒါဖဲအဝဲဒၣ် ကွၢ်လီၤဝဲဒၣ်အကသံၣ်လၢအဟ့ၣ်လီၤဝဲဒၣ်သးစၢ်တဂၤအံၤ ဒ်သရၣ်မိၢ်ကအီအဂီၢ်န့ၣ်န့ၣ်, ကွၢ်လီၤက့ၤဝဲတဘျီဃီန့ၣ်န့ၣ် သရၣ်တဂၤအံၤ ဖုးသံပျီၢ်သံဘၣ်စ့ၢ်ကီးအသး, ကမၣ်လၢာ်လံ, ကမၣ်လၢာ်လံ. ပကမၤဒ်လဲၣ်. သးစၢ်တဂၤအံၤ ကက့ၤဒုးအီအမိၢ်လီၤ. ကကဲထီၣ်တၢ်ကီတၢ်ခဲဖးဒိၣ်စ့ၢ်ကီးလၢအမိၢ်အဂီၢ်လီၤ. အဃိယကဘၣ်မၤဒ်လဲၣ်. လၢတၢ်သူၣ်သပ့ၤသးသပ့ၤအပူၤန့ၣ်န့ၣ် သူၣ်ကပျီၤသးကပျီၤတၢ်တဘျီဃီ, စံၣ်လီၤဝဲဒၣ်လၢမူခိၣ်ကလံၤတၢ်ဆူၣ်ကျါဒီး လဲၤဃုဝဲသးစၢ်တဂၤလီၤ. ဘၣ်ဆၣ်ဃုဝဲတဘၣ်လၢၤဘၣ်. ဘၣ်ဆၣ်ဖဲအဝဲဆၢထၢၣ်ဝဲအိၣ်ဝဲအလီၢ်န့ၣ် သ့ၣ်နီၣ်ထီၣ်က့ၤဝဲ ကစၢ်ယွၤ လၢတၢ်ပီၢ်ယၢ်လီၤသးနီၢ်နီၢ်အပူၤလီၤ. ကစၢ်ယွၤဧၢ, ယမၤကမၣ်ဘၣ်စ့ၢ်ကီးတၢ်ဖးဒိၣ်လံ. အဃိန့ၣ်ဒီး ယဘါထုကဖၣ်တၢ်လၢနၤလီၤ. ယနာ်လၢနကကျဲၤတၢ်လၢယဂီၢ်, လၢသးစၢ်တဂၤအံၤအဂီၢ်ဒီး လၢအမိၢ်အဂီၢ်စ့ၢ်ကီး လၢအဘၣ်ဝဲနသးအသိးန့ၣ် ယနာ်, ယမုၢ်လၢ်တၢ်ဆူနၤလီၤ ကစၢ်ယွၤဧၢ. ဘါထုကဖၣ်ဝံၤဒီးဟဲက့ၤဆူအတၢ်အိၣ်တၢ်ဆိးအလီၢ်လီၤ. ဖဲအဝဲဆ့ၣ်နီၤဆိကမိၣ်တၢ်ဖးယီၤအကတီၢ်အခါန့ၣ်န့ၣ်, ပှၤသးစၢ်တဂၤ အဝဲဟဲကဒီးဝဲဒၣ်ဆူကသံၣ်သရၣ်အအိၣ်န့ၣ်လီၤ. ကသံၣ်သရၣ်ဧၢ, ဝံသးစူၤယၤလီၤ. လၢယဃ့ၢ်သဘျိးစ့ၢ်ကီး ဒ်သိးဒီးယမိၢ်အတၢ်ဆူးတၢ်ဆါကကိးညၣ်ထီၣ်ကီးလၢပကအီဘၣ်အကသံၣ်အဂီၢ်န့ၣ်န့ၣ်, ယဘူးကတုၤလၢယဟံၣ်လံ. ဘၣ်ဆၣ်လၢယဟံၣ်မဲာ်ညါန့ၣ် ထံကျိဖိတဘိ, ထံယွၤလီၤ. ဒီးတၢ်ဘျ့အဃိန့ၣ်န့ၣ်, ယခီၣ်တပျၢ်, ယလီၤဃ့ၤအီထီၣ်လာ်, ဒီးယကသံၣ်တဘိန့ၣ်န့ၣ် ဖျီလီၤတဲာ်ကွံာ်ဆူထံကျိပူၤဒီး ယဃုအီၤတဘၣ်လၢၤဘၣ်. အဃိန့ၣ် ဝံသးစူၤလီၤ. မၤန့ၢ်ကဒီးစ့ၢ်ကီးက့ၤယၤလၢကသံၣ်အသီလၢယမိၢ်အဂီၢ်တက့ၢ်. ကသံၣ်သရၣ်တဂၤ ဒဲလိာ်အသးနါပှၢ်ဒီးစံးဝဲဒၣ်, ကစၢ်ယွၤဧၢ, တၢ်ဘျုးလီၤ. နမၤစ့ၢ်ကီးတၢ်လၢယဂီၢ်လၢယတၢ်ထုကဖၣ်, အဃိနစံးဆၢယၤ သတူၢ်ကလာ်စ့ၢ်ကီး, တနၤအံၤစ့ၢ်ကီးအတီၢ်မုၢ်အဃိလီၤ. ကသံၣ်သရၣ်တဂၤ လၢတၢ်ပီၢ်ယၢ်လီၤအသးအပူၤနီၢ်နီၢ်, အဝဲအတၢ်လဲၤခီဖျိအတၢ်အိၣ်မူ ဒ်ထံၣ်လိာ်က့ၤစ့ၢ်ကီးအသးဒီးဆူတၢ်မၤက့ၤ, တၢ်မၤလၢကြၢးမၤက့ၤစ့ၢ်ကီးဝဲ အလီၢ်အိၣ်ဝဲအသိးစ့ၢ်ကီးအဃိန့ၣ်လီၤ. ဒ်န့ၣ်အသိးတၢ်သၢမံၤတမံၤန့ၣ် နှစ်ခြိုက်ခြင်းဖြင့် ဆုတောင်းခြင်း, နှစ်ခြိုက်ခြင်းဖြင့် ဆုတောင်းခြင်း. တနံၤညါအံၤ ပဘါထုကဖၣ်ကစၢ်ယွၤလီၤ. ကစၢ်ယွၤဒိကနၣ်တဒိကနၣ်, ဒိးသန့ၤက့ၤစ့ၢ်ကီးအသးလၢ ယၤအဆိကတၢၢ် မ့ၢ်တၢ်ဆီၣ်လီၤသူၣ်ဆီၣ်လီၤသး, မ့ၢ်တၢ်ထိၣ်ကဆှၣ်လီၤယသး အိၣ်လံထဲလဲၣ်. အဝဲအံၤပဝဲပှၤကညီအန့ဆၢၣ်လီၤ. တဘျီဘျီပဘါထုကဖၣ်န့ၣ်န့ၣ် တၢ်ဘျးပကံၢ်ဘျးပကၤစ့ၢ်ကီး အိၣ်သးစ့ၢ်ကီးဒီး ဟံၣ်ဖိဃီဖိလၢတၢ်ဂ့ၢ်ဖိတနီၤနီၤ, ဒ်န့ၣ်အသိးပှၤလၢပဃၢၤစ့ၢ်ကီးကအိၣ်ဝဲတနီၤနီၤ အဖီခိၣ် ဘၢၣ်စၢၤအဃိလီၤ. တၢ်ထုကဖၣ်ဒ်အံၤအသိးစ့ၢ်ကီးန့ၣ်န့ၣ် တထီၣ်ဘးဆူကစၢ်ယွၤ အအိၣ်ဘၣ်န့ၣ် ပသ့ၣ်ညါပဝဲစ့ၢ်ကီးန့ၣ်လီၤ. အဃိန့ၣ်ကစၢ်ယ့ၣ်ၡူးခရံာ်သိၣ်လိဝဲ ပှၤအိၣ်မူတဖၣ် အဘူးကတၢၢ်အပျဲၢ်အဘီၣ်သ့ၣ်တဖၣ်လီၤ. လၢတၢ်ကတိၤဒိကဲဘျုးကဲဖှိၣ်စ့ၢ်ကီးလၢယဂီၢ်ပူၤဂီၢ်ဒိၣ်မးလီၤ. သုကဟဲဆူတၢ်လုၢ်ဟံၣ်အပူၤလီၤ. ဘၣ်ဆၣ်လၢသုဟံၣ်ပူၤန့ၣ် တၢ်တဘၣ်လိာ်ဘၣ်စး, တၢ်တဘၣ်ဘျီးဘၣ်ဒါအိၣ်တမံၤမံၤဧါ. မ့ၢ်အိၣ်ဘၣ်သၢပျၢၤန့ၣ် က့ၤလီၤဆိ, က့ၤလီၤဆိဆူသုဟံၣ်ဆူသုသဝီ, က့ၤမၤဘၣ်ဘျီးဘၣ်ဒါ လိာ်သကိးသုသးမ့ၢ်ဝံၤမးဒီး ဟဲစိာ်က့ၤသုတၢ်မၤဘူၣ်ဆူ တၢ်လုၢ်ဟံၣ်အပူၤတက့ၢ်. မ့ၢ်ဝဲဒၣ်လီၤ. ပုၢ်သ့ၣ်ဝဲၢ်သ့ၣ်, တနံၤညါအံၤ တၢ်ထိၣ်ကဆှၣ်လီၤပသး လၢယွၤဒီးပှၤကညီအမဲာ်ညါဒီးဘၢၣ်စၢၤ မ့ၢ်အိၣ်မးဒီး တၢ်ထုကဖၣ်လၢကဟ့ၣ်စ့ၢ်ကီးပှၤအတၢ်စံးဆၢ ဒီးအဘျုးအဖှိၣ်န့ၣ် ကပိာ်ထွဲထီၣ်အခံစ့ၢ်ကီးသပှၢ်ကတၢၢ်န့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ. တၢ်လွံၢ်မံၤတမံၤအကတၢၢ်တမံၤလီၤ. လက်တွေ့စစ်ဆေး ဆုတောင်းခြင်း, လက်တွေ့စစ်ဆေး ဆုတောင်းခြင်း. ပကွၢ်က့ၤလၢဝံအ့လံယၤ အဝဲအိၣ်ဒီးအတၢ်ခ့တၢ်ပှၤလီၤ. အတၢ်ထုကဖၣ် အတၢ်ထံၣ်ဘၣ် အတၢ်ပိာ်ထွဲ တမံၤဂ့ၤတမံၤဂ့ၤလီၤ. ဒုးအိၣ်ထီၣ်က့ၤစ့ၢ်ကီး တၢ်သမံသမိးက့ၤအတၢ်ထုကဖၣ်, အတၢ်ဘၣ်ထွဲဒီးအတၢ်ဂ့ၢ်တၢ်ကျိၤစ့ၢ်ကီးသ့ၣ်တဖၣ် တဘျီဘၣ်တဘျီ တဘျီဘၣ်တဘျီစ့ၢ်ကီးန့ၣ်လီၤ. ဖဲအဝဲဘါထုကဖၣ်ဝံၤ စံးဘၣ်က့ၤအခ့အပှၤ, လဲၤလဲၤဆူတၢ်ပျီပူၤန့ၣ်, လဲၤကွၢ်, ကွၢ်တၢ်ဆူမုၢ်ကပိာ်လိၤန့ၣ်, မ့ၢ်တၢ်မၤအသးအိၣ်တမံၤမံၤဧါ. အခ့အပှၤမၤထွဲလီၤ. အခီၣ်ထံးတဘျီ တၢ်တမၤအသးတၢ်နီတမံၤဘၣ်. ဒ်န့ၣ်အသိး ဘါထုကဖၣ်စ့ၢ်ကီး တဘျီဘၣ်တဘျီ, တဘျီဘၣ်တဘျီစ့ၢ်ကီးဒီး အခ့အပှၤ ဟ့ၣ်လီၤစ့ၢ်ကီးဝဲ, လဲၤ, လဲၤဒီးကွၢ်မ့ၢ်တၢ်မၤအသး, တၢ်အိၣ်အသးမ့ၢ်တၢ်ဒ်လဲၣ်. တဘျီညါအံၤ တၢ်လၢအခ့အပှၤထံၣ်ဘၣ်ဝဲန့ၣ် လၢမုၢ်ကပိာ်လိၤန့ၣ် တၢ်သူသူဖိတလိၣ်လၢအိၣ်ဖျါထီၣ်ဝဲ လၢအမ့ၢ်တၢ်အၢၣ်, ဒုးနဲၣ်က့ၤစ့ၢ်ကီး သးခီဖျိတၢ်ခ့တၢ်ပှၤက့ၤစိာ်က့ၤ ဆူစီၤအ့လံယၤအအိၣ်န့ၣ်လီၤ. ဒ်န့ၣ်အသိးလီၤ, ပဘါထုကဖၣ် တဘျီဝံၤတဘျီဂ့ၤစ့ၢ်ကီးန့ၣ် ပကဘၣ်ဆိကမိၣ်က့ၤလီၤ. ယဆိကမိၣ်ယမၤလိက့ၤအီၤ တယံာ်ဒံးဘၣ် လၢတၢ်သ့ၣ်ညါစံးဘျုးက့ၤကစၢ်ယွၤ, ဒ်ယစံးတ့ၢ်မုၢ်ကၢၢ်အသိးလီၤ. 2021, 22, 23, 24 အပူၤစ့ၢ်ကီး, ဃုလါတလါအပူၤ, အခီၣ်ထံးတနွံအပူၤစ့ၢ်ကီးအံၤန့ၣ်န့ၣ်, ယပလၢၢ်အါထီၣ်ဘၣ် ကစၢ်ယွၤအတၢ်အဲၣ်ဒီးကစၢ်ယွၤအတၢ်ဘျုးတၢ်ဖှိၣ် ခီဖျိ တၢ်လၢယနၢ်ဟူအီၤ, တၢ်လၢယထံၣ်အီၤ, တၢ်လၢယပလၢၢ်ဘၣ်အီၤစ့ၢ်ကီးတမံၤဘၣ်တမံၤန့ၣ်, ဟ့ၣ်ယၤတၢ်မၤလိလၢ ကကဲထီၣ်က့ၤစ့ၢ်ကီး တၢ်အိၣ်မူအတၢ်အုၣ်သးစ့ၢ်ကီးလၢယွၤလၤအပီၤအဂီၢ်လီၤန့ၣ် မ့ၢ်ယတၢ်နာ်သပှၢ်ကတၢၢ်န့ၣ်လီၤ. သရၣ်တဂၤဘါထုကဖၣ် ဘါထုကဖၣ်ဝံၤ, ဘါထုကဖၣ်ကဒီးလၢတၢ်ဂ့ၢ်တမံၤအဖီခိၣ်လီၤ. လၢပှၤဆါတဂၤအဂီၢ်လီၤ. ဒ်န့ၣ်အသိး လၢအတၢ်အိၣ်ဖှိၣ်အပူၤလီၤ. ဘါထုကဖၣ်ဝံၤ ဘါထုကဖၣ်, တကွၢ်ထံဆိကမိၣ်က့ၤစ့ၢ်ကီးဝဲ ကျဲးထံဘၣ်ဝဲအဃိန့ၣ်ဒီး အတၢ်အိၣ်ဖှိၣ်ဖိတဂၤအံၤန့ၣ်သံလံ. အဝဲဘါထုကဖၣ်ဒံးဒၣ်တၢ်လၢတၢ်ထုကဖၣ်ဂ့ၢ်တမံၤဃီ, လၢဒ်လၢတၢ်ဆူးတၢ်ဆါ အလီၢ်မံခိၣ်စ့ၢ်ကီးဒ်န့ၣ်အသိးစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ. ယမၤလိန့ၢ်က့ၤစ့ၢ်ကီး တၢ်ထုကဖၣ် ဒီးတၢ်စံးဆၢ လၢပကဆိကမိၣ်က့ၤဒီး ခံကွၢ်စီကွၢ်က့ၤဒီး စံးဘျုးက့ၤကစၢ်ယွၤအလီၢ်အိၣ်ဖဲလဲၣ်, ဒ်န့ၣ်အသိးဘၣ်ဃ့ကဒီးဆူညါအလီၢ်အိၣ်ဝဲစ့ၢ်ကီးဒ်လဲၣ်ဒ်လဲၣ်န့ၣ်, အဝဲန့ၣ်မ့ၢ်တၢ်မၤလိအဆၢကတီၢ်လၢယဂီၢ်ဖးဒိၣ်တမံၤန့ၣ်လီၤ. မ်ဒ်န့ၣ်အသိးအဃိန့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, မုၢ်မဆါတနံၤညါအံၤ ယတၢ်လဲၤခီဖျိ, ပတၢ်လဲၤခီဖျိဒုးအိၣ်ထီၣ် ယွၤကလုၢ်ကထါလၢအမ့ၢ်တၢ်ကပီၤ လၢအနဲၣ်လိၤက့ၤပသးသမူအတၢ်လဲၤခါခီၣ်ကျဲ လၢပကဒိးန့ၢ်က့ၤစ့ၢ်ကီး တၢ်သးခုလၢအမ့ၢ်ယွၤအတၢ်အၢၣ်လီၤအီလီၤလၢပကဆၢထၢၣ် လၢအကံၢ်အလဲပူၤနီၢ်နီၢ်အဃိလီၤ. ဒ်န့ၣ်အသိးစ့ၢ်ကီးလီၤ. ဒ်သိးဒီးပကဆၢထၢၣ် လၢတၢ်ပီၢ်ယၢ်လီၤထူၣ်ကဆှၣ်လီၤစ့ၢ်ကီးပသးနီၢ်နီၢ်, ဒီးလၢတၢ်အိၣ်မူလၢပှဲၤထူးတီၤ, လၢပှဲၤလၢပကမူဒီးပကမၤန့ၢ် တၢ်မၤန့ၢ်မၤနၢၤအိၣ်ဒီးအဘျုးအဖှိၣ်စ့ၢ်ကီးခီဖျိပတၢ်ခံကွၢ်စီကွၢ်က့ၤ တနံၤညါအံၤတၢ်လၢယတၢ်အိၣ်မူလၢအဆိကတၢၢ် မ့ၢ်တၢ်လဲၤခီဖျိတဖၣ်, တၢ်လၢယကဘၣ်ထံၣ်က့ၤ, တဲလီၤကျဲၤလီၤက့ၤ, ဆိကမိၣ်ထူၣ်ကဆှၣ်လီၤက့ၤ, ဒ်န့ၣ်အသိးစ့ၢ်ကီး လၢတၢ်ဂ့ၢ်ကလုာ်ကလုာ်အပူၤစ့ၢ်ကီး အဖီခိၣ်ဒၣ်လဲာ်န့ၣ် မ့ၢ်တၢ်ဂ့ၢ်မနုၤသ့ၣ်တဖၣ်လဲၣ်. ဒ်ပှၤဂံၢ်စၢ်ဘါစၢ်သ့ၣ်တဖၣ်အသိး, ယၤလၢအဆိအသိး, အဝဲအံၤမးဒီး ပကဒိးန့ၢ်က့ၤ ယွၤအတၢ်စံးဆၢ လၢပကအိၣ်က့ၤဒီးသးတၢ်စံးဘျုးစံးဖှိၣ်, တၢ်မူသီ, တၢ်တ့သီလၢပကစၢ်ယ့ၣ်ၡူးခရံာ်အပူၤ, ပကမၤန့ၢ်မၤနၢၤက့ၤစ့ၢ်ကီးတၢ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိလၢပလဲၤခီဖျိတ့ၢ်လံ, ပမၤလိတ့ၢ်လံ, ပမၤဒိးတ့ၢ်လံလီၤ. ဘၣ်ဆၣ်လၢယဂီၢ်အံၤမ့ၢ်ခီၣ်ခါအသီကဒီး လၢယကထံၣ်က့ၤစ့ၢ်ကီးယွၤအတၢ်မၤလီၤလး တနံၤဒီးဆူညါအဂီၢ်စ့ၢ်ကီးန့ၣ်, မ့ၢ်မၤလိကဒီးစ့ၢ်ကီးတၢ် တနံၤညါအံၤလၢနမ့ၢ်မတၤလဲၣ်. နမ့ၢ်မတၤလဲၣ်. ယမ့ၢ်, ပမ့ၢ် သးသမူ ယွၤလၢအမူဝဲ, တနံၤညါအံၤ သးစီဆှံယွၤအသးပာ်ဖိ သးစီဆှံသၢဂၤတဂၤဃီ အတၢ်ဒုးသ့ၣ်ညါအတၢ်ဒုးနၢ်ပၢၢ်, သုတမ့ၢ်တၢ်တလၢခၢၣ်ကဲၣ်ဆိး ပျ့ကွံာ်လုၢ်ကိလုၢ်ကပာ်ဘၣ်စ့ၢ်ကီး, ဒီးတၢ်သးဒ့ဒီ တၢ်ပာ်သူၣ်ပာ်သး, တၢ်အိၣ်မူတၢ်ထံၣ်လိာ်သးလၢ ပကဟ့ၣ်ဆၢက့ၤယွၤအသး, သးစီဆှံလၢကဟံးဃာ် ပၢပှၤလၢပသးအပူၤပှဲၤပှဲၤ. ယသ့ၣ်နီၣ်ထီၣ်က့ၤလၢပမၤလိကစၢ်ယွၤကလုၢ်ကထါ လၢကၠိအဆၢကတီၢ်အခါလီၤ. သရၣ်ဒိၣ်ဝဲၢ်လီၤလးအပၢ်လၢအမ့ၢ် သရၣ်ဒိၣ်ဆၣ်ကပြုၢ်လၢတၢ်အိၣ်မူလၢပှဲၤလၢပၢ်အဂီၢ်ထံး, အဝဲသိၣ်လိပှၤ လံာ်တၢ်သးခုကစီၣ်, လံာ်တၢ်သးခုကစီၣ်ပမၤလိမုာ်မး, ပမၤန့ၢ်တၢ်မၤလိအဒိတဲာ်လၢကစၢ်ယ့ၣ်ၡူးခရံာ်, ပမၤန့ၢ်တၢ်မၤလိအဒိတဲာ်လၢ ပၢ်သရၣ်ဒိၣ်ဆၣ်ကပြုၢ်, သရၣ်ဒိၣ်ဝဲၢ်လီၤလးအပၢ်အိၣ်စ့ၢ်ကီး, ကဲဘျုးကဲဖှိၣ်စ့ၢ်ကီးဝဲ, ဒီးလံာ်အိၣ်လဲၢ်အိၣ်သ့ၣ်တဖၣ်စ့ၢ်ကီးလၢပကွဲးနီၣ်မၤလိအီၤ, ခဲအံၤယထံၣ်မှံက့ၤစ့ၢ်ကီးယလံာ်အပူၤတဖၣ် လၢပသရၣ်သမါလၢလံာ်စီဆှံကၠိသိၣ်လိပှၤ, မ့ၢ်ကမၤအသးစ့ၢ်ကီးဒ်လဲၣ်. ဘၣ်မနုၤအဃိလဲၣ် ဖဲပမၤလိတၢ်လၢလံာ်စီဆှံကၠိအဆၢကတီၢ်အခါန့ၣ်န့ၣ် ပသရၣ်သမါသိၣ်လိပှၤ, ပမၤနီၣ်အီၤခဲလၢာ်တဘျီဃီတန့ၢ်တၢ်လၢတၢ်ပှဲၤဘၣ်. ခံမံၤတမံၤလၢတၢ်ကွဲးနီၣ်ကွဲးဃါအပူၤစ့ၢ်ကီး ပကွၢ်လီၤဒီးပမၤသ့ၣ်နီၣ်ထီၣ်ဘၣ်က့ၤလိာ်သကိးပသးဖဲပလိၣ်ဘၣ်အီၤ, တမ့ၢ်ဖဲပလိၣ်ဘၣ်အီၤဘၣ်. ကိးမုၢ်နံၤဒဲး ပတၢ်အိၣ်မူပတၢ်လဲၤခီဖျိအဂီၢ်စ့ၢ်ကီး, ကဲဘျုးကဲဖှိၣ်ဝဲလၢတနံၤညါအံၤစ့ၢ်ကီး, ပကခံကွၢ်စီကွၢ်က့ၤစ့ၢ်ကီး ဒီးကဲဘျုးစ့ၢ်ကီးပှၤလၢပဃၢၤအဂီၢ်စ့ၢ်ကီးအဃိန့ၣ်လီၤ. အဝဲန့ၣ်မ့ၢ်တၢ်မ့ၢ်တၢ်တီလၢဟ့ၣ်ယၤတၢ်မၤလိဖးဒိၣ်တခါ, လၢယတၢ်ထံၣ် ယလံာ်အိၣ်လဲၢ်အိၣ်သ့ၣ်တဖၣ်လၢ ယကတဲာ်ကတီၤယပာ်ဖှိၣ်ပာ်တံၢ်အီၤစ့ၢ်ကီးသ့ၣ်တဖၣ်, ယဆၢလၢသုတဟးဂူာ်ဟးဂီၤစ့ၢ်ကီးတဂ့ၤကီးလီၤ. အဝဲန့ၣ်မ့ၢ် ယသရၣ်သရၣ်မုၣ်စ့ၢ်ကီးခံဂၤတဂၤ လၢအဒုးသ့ၣ်နီၣ်ထီၣ်က့ၤစ့ၢ်ကီးယၤ လၢအကဲဘျုးကဲဖှိၣ်လၢယဂီၢ်အဃိန့ၣ်လီၤ. အဃိဖဲယလဲၤတပူၤဂ့ၤတပူၤဂ့ၤန့ၣ် ယၤဃု ဒီးယသံကွၢ်စ့ၢ်ကီးသရၣ်သမါတဖၣ်အလံာ်လဲၢ်လၢ တဘျီဘျီန့ၣ် ပဝဲသရၣ်သမါသ့ၣ်တဖၣ် ပလံာ်ပလဲၢ်လၢပတဖးဘၣ်အီၤ အိၣ်လၢတၢ်ကဆူးဖိတၢ်ကတ့ၤဖိ, တဘျီဘျီအလီၤပျံၤလီၤဖဲးဖိ အိၣ်တကဘျံးဖိ အိၣ်စှၤပျၢၤဖိသနာ်က့န့ၣ် ကဲထီၣ်က့ၤတၢ်မၤလိအခီၣ်ခါ, တၢ်မၤန့ၢ်မၤနၢၤစ့ၢ်ကီး လၢပဂီၢ်အကဲဘျုးဝဲဒိၣ်မးအိၣ်ဝဲဒၣ်အါမးလီၤ. အဃိဒီးပုၢ်သ့ၣ်ဝဲၢ်သ့ၣ်ဧၢ, မုၢ်တဂီၤညါအံၤစ့ၢ်ကီး ယွၤအဘျုး, ယွၤအတၢ်အၢၣ်လီၤအီလီၤဒီး ဒ်လၢတၢ်ပှဲၤထီၣ်က့ၤန့ၣ် ပှၤလၢအကလုၢ်ကထါအံၤန့ၣ် မ့ၢ်တၢ်လဲၤခီဖျိအတၢ်အိၣ်မူ ဒီးအတၢ်မၤန့ၢ်အတၢ်မၤနၢၤလီၤ. ယနာ်စ့ၢ်ကီးလၢကဲထီၣ် ပဝဲကစၢ်ယွၤအပှၤမုၣ်ပှၤစီဆှံကိးဂၤဒဲးအတၢ်အိၣ်မူအသီကဒီး, မ့မ့ၢ်တၢ်လၢအပူၤကွံာ်, မ့မ့ၢ်တၢ်လၢအမၤသးကဲဒီးခါဆူညါ ခဲလၢာ်တမံၤဃီ, လၢတနံၤအံၤအဘူးကတၢၢ် ယကဘၣ်ဆိၣ်မူ ပကဘၣ်ဆိၣ်မူစ့ၢ်ကီးန့ၣ် ကဲထီၣ်တၢ်မၤစၢၤက့ၤပှၤလၢ မုၢ်တနံၤတုၤလၢမုၢ်ဟါအဆၢကတီၢ် လၢပကစံးဘျုးကစၢ်ယွၤ ဒီးပကမၤန့ၢ်တၢ်မၤလိ ဒ်ယတဲမုၢ်ကၢၢ်လီၤ. ပပၢ်သရၣ်ဒိၣ်ဆၣ်ပျုၢ်သိၣ်လိပှၤ, ပှၤတဂၤလၢအဆးဆ့ကၤ, အဆးဆ့ကၤ, အထၢၣ်လၢ အစ့ၢ်တကပၤ အထူၣ်ဖျိ, အထွဲတကပၤ တထူၣ်ဖျိဘၣ်. စးထီၣ်အတၢ်လဲၤ မၤလိန့ၢ်တၢ် လၢအထံၣ်ဘၣ်ဝဲခဲလၢာ်, ကွဲးဃာ်ဝဲ လၢအတကြၢးမၤလိ, အတကြၢးမၤဒိး, အတကြၢးမၤန့ၢ်, ထဲန့ၣ်ဝဲလၢအစ့ၢ်တကပၤအခံထူၣ်ဖျိ ဒ်န့ၣ်အသိးလဲၤဝဲ, ကွၢ်ဝဲနၢ်ဟူဝဲ, တၢ်ကတိၤလၢ နၢ်ဟူဝဲဒီး တၢ်မၤအသးလၢအထံၣ်ဘၣ်ဝဲ, ကွဲးနီၣ်ဃာ်ဝဲ, ထဲန့ၣ်ဝဲလၢအထၢၣ်လၢ စုထွဲလၢအတထူၣ်ဖျိ တုၤလၢမုၢ်ဟါန့ၣ်န့ၣ် ဘုကွၢ်က့ၤဝဲဒၣ်အထၢၣ်ခံဖျၢၣ်, ထၢၣ်လၢအခံပူၤထူၣ်ဖျိတဖျၢၣ်, တၢ်ကွဲးလၢအဖျၢၣ်လၢအတထံၣ်က့ၤလၢၤဝဲ ဟါမၢ်ကွံာ်ခဲလၢာ်လီၤ. ဘၣ်ဆၣ်လၢအထွဲတဖျၢၣ်, ဘုကွၢ်က့ၤဝဲဒၣ်တၢ်ကတိၤလၢအကွဲးဝဲ, အကဲဘျုးကဲဖှိၣ်ဝဲ, မၤန့ၢ်မၤလိဝဲ စိာ်မူဝဲ လၢအဂီၢ်တကးဘၣ်, လၢပှၤလၢအဃၢၤအဂီၢ်စ့ၢ်ကီးန့ၣ်လီၤ. မ်ယွၤအဆိၣ်ဂ့ၤက့ၤအကလုၢ်, ဒီးပဝဲဒၣ်အဖိမုၣ်ဖိခွါကိးဂၤဒဲး, ပကဘၣ်လီၤစ့ၢ်ကီးယွၤအဘျုးအဖှိၣ်တၢ်ဆိၣ်ဂ့ၤ, လၢမုၢ်တနံၤကဒီးစ့ၢ်ကီးဒီးဆူညါသးသမူအတၢ်လဲၤတုၤလၢတၢ်မၤနၢၤတက့ၢ်. တၢ်ဘျုးဒိၣ်မး.